ကဲ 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 ကဲ, အီၣ်ဘၣ်တကိးမ့ၢ်နၤဧၢ တကိးသ့ၣ်နီၤ, အဝဲအံၤ, လဲၤလဲၤလဲၤ ပျးကဲနီၤအံၤ, အဝဲအံၤန့ၣ် ဒိၣ်ခိၣ်သၣ်ဃိနီၤ, လၢထိၣ်ကၢ်နီၤ, ထိၣ်ကၢ်လၢ ဆီမံၤဒံၣ်ခံဖျၢၣ် လၢမူဝဲတိၢ်ပှၢ် အဝဲဘၣ်လိၣ်တဲလၢၤဘၣ်, အံၤ လဲၤလဲၤလဲၤဃီန့ၣ် ယတၢ်အီၣ်ဃိမီ, တၢ်စုၣ်ထံမီမ့ၢ်ဧါ, ဝဲကနၤ ဖဲလီၤဂၤအူန့ၣ်ဒၣ် နမၤထံသးဖှံလံ, မ့ၢ်လဲၣ်, ထံသးဖှံကမၤခါလီၤ, ဟဲအီၣ်ဘၣ်တကိးမ့ၢ်လၢပှၤတကိးသ့ၣ်နီၤ, ပှၤဝဲဒုးမ့ၢ်တဝံၣ်ဒုး ဆိးက့မးနီၤ, မ့ၢ်တဝံၣ်ဆိးက့လီၤဝဲ, ပှၤ ဟဲအီၣ်ဘၣ်ကိးမ့ၢ်ယမါလၢပှၢ်ဝံၤဝံၣ်သ့ၣ်နီၤ လၢမုၢ်ဂၤမီၢ်ကျိနီၤ လၢန့ၣ်နီၤ, အဝဲ အဝဲန့ၣ်လၢအထံသးဖှံလီၤန့ၣ် မးမးလီၤ, ကဲတကိးသ့ၣ် ယါလီၤ, မူကၠိက ဝဲကၠိဟဲ ထိၣ်ဘ့ၣ်ဟဲကိးမး ဝဲဃ့ၢ်ဝဲဃ့ၢ် အီၣ်မဲာ်အီၣ်မဲာ်ဒုးမ့ၢ်ဝဲဒၣ်, လၢ အဝဲထိၣ်ညၣ်, ဝံၤလီၤတကး, အန့ၣ်တၢ်စုၣ်ထံတၢ်အီၣ်ဃိမီမး, ပှၤပဘၣ်တၢ်အံသၣ်ဘျါကဲ, ပှၤဝံၤလီၤတကး, ပှၤဝံၤမး, ဟဲအီၣ်ဘၣ်တကိးတကိးသ့ၣ်နီၤ.